Hello, hello, hello. ယပှၤကလုာ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤနီၤ, အိၣ်ဆူၣ်အိၣ်ချ့တုၤဝဲကစီဒီဧါနီၤ. သုးခိၣ်သးမညီဖိဟဲပၢၢ်ထီၣ်က့ၤဒီးအသီတဘျီကဒီးလံနီၤ. ဒီးလၢတဟါညါအံၤန့ၣ် တၢ်ကစီၣ်လၢ သုးခိၣ်သးမညီဖိကတဲဃီန့ၣ် ဘၣ်ထွဲလၢကီၢ်ရ့ၣ်ဘျ့ဒဝဲၢ်သုးက့လွံၢ် ဒီးတချုးလၢပလဲၤတဆူ တၢ်ကစီၣ်ဒံးဘၣ်ဒီး ပအဲၣ်ဒိးဆၢဂ့ၤဆၢဝါသးနီၤ. ဂီၤလၢအဂ့ၤ, ဟါလၢအဂ့ၤဒီးနၤလၢအဂ့ၤလီၤ. ယပှၤကလုာ်ထံချၢကီၢ်ချၢထံလီၢ်ကီၢ်ပူၤ သုကမၤန့ၢ်အီၣ်ကဲ, သုကအီၣ်ကုာ်အီပှဲၤ, အိၣ်ကၢၢ်ခိၣ်ဃူဖိးန့ၣ် မ့ၢ်သုးခိၣ်သးမညီဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီး တဟါညါအံၤန့ၣ် တၢ်ကစီၣ်လၢ သုးခိၣ်သးမညီဖိတဲန့ၣ် အဆိကတၢၢ်န့ၣ် ယကပျဲလီၤကနၣ်လၢသု ယဲၢ်လၢအကလုၢ်, မ့ၢ်ဝံၤဒီး ယကတဲထွဲက့ၤအခံ ပကတဲလၢန့ၣ် တဆံးတက့ၢ်လီၤနီၤ. အဃိန့ၣ်ဒီးတချုးလၢ ပကတဲအံၤလဲၣ်န့ၣ် ယတပျဲလီၤဒံးဘၣ် ယဲၢ်လၢအကလုၢ်ဃီန့ၣ် ယအဲၣ်ဒိးတဲထွဲဒ်အံၤလီၤနီၤ. သုကနၣ်အီၤထံထံ ဒီးသုကနၣ်အီၤထံထံဆးဆးတစဲးဖိနီၤ. ခီဖျိလၢအကလုၢ်န့ၣ် ဟဲဝဲဒၣ် တပတီၢ်ခံပတီၢ်အဃိန့ၣ်ဒီး သၢပတီၢ်လံအဃိန့ၣ်ဒီး ကဲဝဲလၢအကလုၢ်န့ၣ် တရှင်းအါလၢၤဘၣ်နီၤ. အဃိန့ၣ် ယကဟ့ၣ်ကနၣ်န့ၢ်သု လၢညါအံၤခီန့ၣ် ယဒိးန့ၢ်ဘၣ် တၢ်ပရၢဖိတဘ့ၣ်နၤလၢကဘၣ်ရၢလီၤန့ၣ် အဝဲ တၢ်ပရၢဒုး တၢ်ပရၢလီၤဆီဆီလၢ ယမံၤပှၢ်သုးခိၣ်သးမံညီဖိအဂီၢ်လီၤ. အဝဲမ့ၢ်ထံၣ်ဒီး ကနၣ်ဘၣ်ဒီးပှၤလၢထံၣ်ဒီးဆှၢက့ၤန့ၢ်လၢသးမံညီဖိတဘျီမး, အဝဲမ့ၢ်တၢ်ဃ့ကညးလိာ်သးလီၤ. Okay, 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 ပကလဲၤဒိ အဝဲဒၣ်ပာ်ဖျါထီၣ်ဝဲဒၣ်တၢ်ပရၢ တဲဝဲဒၣ်, နတဲလၢတၢ်ကစီၣ်တၢ်ပရၢဒီးမဲာ်စဲးမး နခွဲးတဘၣ်ဘၣ်အံၤ, ယအိၣ်ခိးကနၣ်ဆိကမိၣ်ကဖးဖျါထီၣ်ဝဲဒၣ်လံာ်တဘ့ၣ်ဘ့ၣ်ဧါ, အကတၢၢ်ဘၣ်လၢယဲၢ်လၢအကလုၢ်လီၤ. အဃိန့ၣ် တဲဝဲလၢတၢ်ပရၢ, ပှၤထဲးဃီၤဝဲမဲာ်စဲးလၢအကလုၢ်န့ၣ်, အဝဲတဲဝဲလၢတၢ်ပရၢ, နတဲလၢတၢ်ကစီၣ်တၢ်ပရၢဒီးပှၤဆှၢတၢ်ကလုၢ်လၢမဲာ်စဲးမး, နခွဲးတဘၣ်ဘၣ်အံၤ, တၢ်အဘျုးအဖှိၣ်အိၣ်လၢအဂီၢ်ဒ်လဲၣ်. ယအိၣ်ခိးကနၣ်တထံၣ်ဒီး ဆိကမိၣ်ကဖးဖျါထီၣ်ဝဲဒၣ်တၢ်ပရၢ, တဲဝဲဒၣ် တၢ်ပရၢလိၤလိၤဆူ တၢ်မံညီဖိ, ယအိၣ်ခိးကနၣ်ကဒီးတဘျီဒီးဆိကမိၣ်မ့ၢ် ပဒိၣ်ကၠီအဲၣ်နၤကွဲးတခါ, မ့ၢ်သုးခိၣ်စီၤဖိလ့ကွဲးတခါ, ယခိးကနၣ်တထံၣ်ဒီး အကတၢၢ်ဘၣ်လၢစီၤယဲၢ်လၢကလုၢ်. အဃိန့ၣ် တမံၤဂ့ၤတမံၤဂ့ၤဒီး ယဟ့ၣ်ဒုးကနၣ်န့ၣ်သု ဘၣ်ထွဲဒီးယဲၢ်လၢကလုၢ်လၢဆှၢဝဲလိၤလိၤဆံးအိၣ်န့ၣ်နီၤ. တၢ်သကိး ဘၣ်မနုၤလဲၣ်, ဒုၣ်ဒါအတၢ်မၤ မီၤစိရိၤမၤထံဖိကီၢ်ဖိ လၢကွဲပျ့ၤဒုးဝဲတနၢ်ဟူတဲဝဲတၢ်နီတမံၤမ့ၢ်, ဟးဃုတဲကြီတၢ်လၢပဝဲကညီကဒဲကဒဲန့ၣ်မ့ၢ် ဆိကမိၣ်ဝဲယလဲၣ်မး, တၢ်မံညီဖိန့ၣ်ဆိကမိၣ်ယလဲၣ်မး, အဃိန့ၣ် ဝဲဒၣ်နထံၣ်ဒိၣ်ကီၤလၤဖိမ့ၢ်ခးပယီၤပှ့ၤဘျီဂၤလဲၣ် နတၢ်တဘျီအံၤ အဃိန့ၣ် ကဲ နတဲလၢဒုၣ်ဒါမၤအၢမၤသီဝဲဒၣ် ထံဖိကီၢ်ဖိဒီးကမျၢၢ်, အဃိန့ၣ် ပထံလီၢ်ကီၢ်ပူၤန့ၣ် ဒုၣ်ဒါမးဟီၣ်ဒီးဝးဒီးဝဲတဘူၣ်အါဘၣ်. ပှၤလၢအမၤအၢမၤသီဝဲဒၣ်ထံဖိကီၢ်ဖိဒီးကမျၢၢ်န့ၣ် အိၣ်ဒၣ် KNU အသုးလီၤ. ပှၤဘၣ်ပျံၤ KNU အသုး အါန့ၢ်ဒံးပှၤဘၣ်ပျံၤဒုၣ်ဒါဒံး. နဟးစးကွၢ်လၢဟီၣ်ကဝီၤကိးဘ့ၣ်ဒဲးမး, ကီၢ်ဆၣ်ကိးဘ့ၣ်ဒဲး, လုၢ်ဒိၣ်စိကီၢ်ဆၣ်မ့ၢ်ဂ့ၤ, မ့ၢ် ပတနီသရံၣ်ကီၢ်ဆၣ်မ့ၢ်ဂ့ၤ, လုၢ်မုၢ်လါကီၢ်ဆၣ်မ့ၢ်ဂ့ၤ, ပကတဲလၢကစၢၢ်ဒိၣ်ကီၢ်ဆၣ်မ့ၢ်ဂ့ၤ, နဟးစးကွၢ်ဂၤထံၣ် ပဘၣ်ပျံၤန့ၣ်မ့ၢ်ဒၣ် KNU အသုးမုၢ်လီၤ တဲဝဲဒၣ်. ဆၢကတီၢ်ခဲအံၤ ပှၤတပျံၤဒုၣ်ဒါလၢၤဘၣ်. ဒုၣ်ဒါဟဲဒီး ဒုၣ်ဒါဟဲထီၣ်ဒီးပှၤဃ့လီၤ. နၢ်ဟူလၢဒုၣ်ဒါဟဲဒီးဃ့လီၤလီၤ. အဃိန့ၣ် မ့မ့ၢ်လၢ KNU အသုးဝဲဃ့တဘၣ်ဒီး ပှၤဘၣ်ပျံၤဘၣ်ဖုးဝဲဒၣ် ပကတဲလၢ KNU အသုးလီၤ. ဒုၣ်ဒါန့ၣ် ပှၤတဘၣ်ပျံၤဘၣ်ဖုးဘၣ်. ပှၤတဘၣ်ပျံၤဘၣ်, တမၤအၢမၤသီကမျၢၢ်ဘၣ်. မ့ၢ်အိၣ်ဒၣ်အ့ၣ်အ့ၣ်ရှ့ရှ့န့ၣ် တမၤအၢမၤသီကမျၢၢ်ဘၣ်. ပှၤဘၣ်ပျံၤအဒိၣ်ကတၢၢ်န့ၣ် မ့ၢ်ဒၣ် KNU အသုးမုၢ်လီၤ. ဖီၣ်ဆူၣ်ဖီၣ်ကၠီသုး, ကိးဆူၣ်ကိးကၠီသုး, ကိးဝဲတန့ၢ်ဘၣ် ဃ့အီၣ်လီၤဝဲလၢကျိၣ်လၢစ့, နထံၣ်အီၤမဟါတဟါန့ၣ် ပာ်ဖျါထီၣ်ဝဲဒၣ် KTLA ယဲၢ်ဂၤ, တဲဝဲဒၣ်လၢဟဲက့ၤ မၤတံၤမၤသကိးတၢ်, အကျါဒီးပာ်ဃုာ်ဒီးသဝီဖိခံဂၤ, သဝီဖိခံဂၤန့ၣ် အမံၤလၢ ကၠီၤဘီတဂၤဒီး ကၠီၤလ့ဝါတဂၤ, အဝဲန့ၣ်မ့ၢ်ဒၣ်သဝီဖိလီၤ. ဒုးကုဒုးကၤထီၣ်ဝဲဒီးတၢ်သကူတၢ်ကၤ ဒုးစိာ်ထီၣ်ဝဲတၢ်စုကဝဲၤဒီး ဒိလီၤဝဲဒၣ်ဒီး အဃိန့ၣ် ပှၤကရၢဝဲန့ၣ်မ့ၢ်ဒၣ်သဝီဖိလီၤနီၤ. အဝဲန့ၣ်အမံၤမံၤဖျါထီၣ်လၢဒုၣ်ဒါမ့ၢ်ဂ့ၤ, မံၤဖျါထီၣ်လၢ KTLA မ့ၢ်ဂ့ၤ, KTLA တၢ်ဘၣ်ယိၣ်တအိၣ်ဘၣ်, တမၤသံကြီတၢ်ဘၣ်, တမၤနးစိၤကြီတၢ်ဘၣ်. မ့တမ့ၢ်လဲၤလၢသုဝဲသ့ၣ်တၢ်လီၢ်ဘၣ်, မ့တမ့ၢ်လၢ လဲၤခးသုဝဲသ့ၣ်, မ့တမ့ၢ်လၢဖီၣ်ဒီးတၢ်စုကဝဲၤဒီးလဲၤတၢ်ဘၣ်ဒီး အဝဲသ့ၣ်တခးဘၣ်. အဃိန့ၣ် နကဲသဝီဖိတဂၤ, နဟ့ၣ်ဒုးစိာ်ဒီးတၢ်စုကဝဲၤဒီး နဒုးကုဒုးကၤဒီးသုးဒီး နတဲလၢ KTLA န့ၣ် အဝဲန့ၣ်တဘၣ်လိာ်သးဘၣ်, တဘၣ်, တဖိးသဲစးလိာ်သးဘၣ်မး. အဝဲန့ၣ်နထီဒါဝဲဒၣ်ထံဖိကီၢ်ဖိဒီးကမျၢၢ်အတၢ်ခွဲးတၢ်ယာ်လီၤ. အဃိန့ၣ် ပကတဲလဲၣ် တၢ်ဆၢကတီၢ်ခဲအံၤန့ၣ် ပှၤဘၣ်ပျံၤအဒိၣ်ကတၢၢ်န့ၣ် မ့ၢ်ဒၣ်ပ KNU အသုးလီၤ. ယတဲမ့ၢ်မးတမ့ၢ်ဘၣ်လဲၣ်. မ့မ့ၢ်န့ၣ်ထဲလီၤမဲာ်ဆှဲး, မ့တမ့ၢ်န့ၣ် ဟဲထဲလီၤ. အဃိန့ၣ် တၢ်ဆၢကတီၢ်ခဲအံၤ ပှၤတဘၣ်ပျံၤဒုၣ်ဒါဘၣ်, ဒုၣ်ဒါနၢ်ဟူလၢဟဲထီၣ်လၢဝ့ၢ်တဝဲၢ်ဧါ, ပှၤ ဒ်သိးဒီးပကတဲယဲလဲၣ်န့ၣ်, ဒ်သိးဝၣ်ကူၣ်သ့ၣ်မး ပကတဲယဲလဲၣ်န့ၣ် ကမိၢ်သွ့န့ၣ်မး ပှၤမ့ၢ်နၢ်ဟူလၢဒုၣ်ဒါန့ၣ် ဟဲထီၣ်လံမးန့ၣ် ပှၤဃ့ၢ်ပဒ့တဝဲတၢ်လီၤ. မ့မ့ၢ် KNU အသုးန့ၣ် ပှၤဃ့ၢ်ပဒ့အီၤတသ့ဘၣ်. တၢ်မ့ၢ်ဒၣ်အပှၤကလုာ်အသုးလီၤဒီး အဃိဒီး ပှၤဘၣ်ပျံၤအဒိၣ်ကတၢၢ်န့ၣ် KNU အသုးလီၤ. KNU အသုးမ့ၢ်ဟဲထီၣ်န့ၣ် ပှၤဃ့ၢ်တဘၣ်ဘၣ်. မ့မ့ၢ်ဒုၣ်ဒါဟဲထီၣ်န့ၣ် ပှၤဃ့ၢ်ဘၣ်, ပှၤဃ့ၢ်ပဒ့ဘၣ်. အဃိန့ၣ် မုၢ်မဆါတနံၤ ပှၤပျံၤအဒိၣ်ကတၢၢ်န့ၣ် မ့ၢ်ဒၣ် KNU အသုးလီၤ. အဲၣ်ဒိးတဲသုဒ်န့ၣ် တဒ့ဒီးပမ့ၢ်မၤဒီး မၤကီၤလၢအဂ့ၤကီးသုမး, ပဟ့ၣ်တဒ့တုၤတဘၣ်ခိၣ်ဘၣ်ဃးလိာ်သးနီတမံၤနီတမံၤဘၣ်အံၤ, အဃိန့ၣ်မး တၢ်မၠိဖိ ယအဲၣ်ဒိးတဲနၤဝဲန့ၣ်ဝဲ ဝံၤတ့ၢ်ဒီး ဘၣ်မနုၤလဲၣ် ပကဲပှၤကညီလီၤဒီး ကံမ့ၢ်ဒီးပမၤအီၤကျဲမ့ၢ်ဒီး သ့ၣ်ဂၤဘူၣ်ဘိလီၤ ပမၤအီၤလၢပှၤကညီတဂၤဒီးတဂၤ ပမ့ၢ်တဲယလဲၣ် အလၤကပီၤကဟးဂီၤမး, ကန့ၣ်မ့ၢ်ဒီး ပတကြၢးလၢပမၤကဘၣ်မး တၢ်မၠိဖိ အဃိန့ၣ် ယအဲၣ်ဒိးတဲယဲ တခါအံၤ ယတဲကဲဘၣ် အဃိန့ၣ် ယအဲၣ်ဒိးတဲန့ၢ်သုမး ကီၤလၤဖိခးပယီၤဆံးအါလဲၣ်. အဃိန့ၣ် က့နီၤ မိၢ်တဲဒီးခီန့ၣ် လၢယတၢ်တဲဖီခိၣ်န့ၣ် လၢ YouTube ပူၤမ့ၢ်ဂ့ၤ လၢ reel ပူၤမ့ၢ်ဂ့ၤနီၤ ယန့ၢ်ဘၣ်က့, ယထံၣ်ဘၣ်က့အမဲာ်ဘၣ်ယဲ, ယတ့ဒီးယ YouTube လၢ တဖျိဒံးဘၣ်ခီဒံး, ယ reel တဖျၢၣ်အီၤဒီးတဖျိဒံးဘၣ်, ယတန့ၢ်ဘၣ်ကျိၣ်န့ၢ်ဘၣ်စ့နီတဘၣ်, ယတသးလီစ့ဘၣ် ယတသးလီကျိၣ်စ့ဘၣ်, ယသးလီလၢယပှၤကလုာ်ကိးမုၢ်ခုၣ်, ဒီးယပှၤကလုာ်ကမၤက့ၤတၢ်လၢတၢ်မ့ၢ်တၢ်တီလီၤနီၤ. ယသးလီလၢယပှၤကလုာ်ကအိၣ်မုာ်ခုၣ်, ဒီးယပှၤကလုာ်ကမၤက့ၤတၢ်လၢတၢ်မ့ၢ်တၢ်တီလီၤ. သုထံဖိကီၢ်ဖိဒီးကမျၢၢ် သုတဘၣ်ပျံၤဘၣ်ဖုး သုဝဲသ့ၣ်တဂ့ၤအဂီၢ်လီၤနီၤ. အဃိန့ၣ် ပကတဲဒ်လဲၣ်န့ၣ်, စ့န့ၣ် ပဝဲဒၣ်ပကူၣ်အံၤန့ၣ် တမၤဘၣ်ဒိထံဖိကီၢ်ဖိဒီးကမျၢၢ် အတၢ်ထံၣ်တၢ်ဘိအဟီၣ်ခိၣ်ကပၤဘၣ်. မ့မ့ၢ်ကၠီၤယဲလးအတၢ်ဖံးတၢ်မၤလၢအကူၣ်ဝဲကျိၣ်ဖိစ့ဖိန့ၣ်ဒီး မၤဘၣ်ဒိဝဲဒၣ်ထံဖိကီၢ်ဖိဒီးကမျၢၢ်အတၢ်ထံၣ်တၢ်ဘိဟီၣ်ခိၣ်ကပၤ, ဒ်သိးဒီးပကတဲလၢကမါပျီမ့ၢ်ဂ့ၤ, ထီၣ်မၤဖျိမ့ၢ်ဂ့ၤ, ထီၣ်မၤမီၢ်န့ၣ် အိၣ်ထဲဒၣ်ထံဖိကီၢ်ဖိကမျၢၢ် အတၢ်သူၣ်တၢ်ဖျးအလီၢ်လီၤနီၤ. သုဝဲသ့ၣ်ခူၣ်ထူခူၣ်ခဲး, အခဲအံၤန့ၣ် ခဲန့ၣ် ပာ်ဝဲဒၣ်လၢကနဲဃီန့ၣ် လၢတၢ်သဲငွဲၣ်အဟံၣ်န့ၣ် ဘျိးလိာ်သးမးလီၤဖဲန့ၣ် ကစိာ်ဝဲအဂီၢ်စိာ်ဝဲတညီဘၣ်. အဃိဒီးစိာ်အီၤ စိာ်လၢထံထး စိာ်လၢထံ တၢ်တမၤတံာ်တာ်သုနီတမံၤဘၣ်. စိာ်အီၤ, သုစိာ်လၢကၠီၤမံသွဲအကျဲ, သုစိာ်လၢ ပကတဲလဲၣ်ဝ့ၢ်တၢ်အဲၣ်အကျဲ သုစိာ်အီၤ, တၢ်တမၤတံာ်တာ်သုဘၣ်. အဃိန့ၣ် ပဝဲဒၣ်ပကူၣ်စ့အံၤန့ၣ်နီၤ တမၤဘၣ်ဒိထံဖိကီၢ်ဖိဒီးကမျၢၢ်အတၢ်ထံၣ်တၢ်ဘိဘၣ်, တမၤဘၣ်ဒိကမျၢၢ်အတၢ်အဟီၣ်ခိၣ်ကပၤဘၣ်. သုဝဲသုကူၣ်စ့န့ၣ်နီၤ အိၣ်ဒၣ်တၢ်ကဲဘျုးကဲဖှိၣ်လၢဒၣ် ပကတဲဒ်လဲၣ်န့ၣ် ကစၢ်တဂၤအဂီၢ်လီၤ. ပဝဲဒၣ်ပတၢ်မၤ ပတၢ်ကူၣ်စ့နီၤ က့မံန့ၣ်နီၤ ပဆီၣ်ထွဲမၤစၢၤဒံးပပှၤကလုာ်လၢပှၤကီဘၣ်ခဲပှၤဆူးပှၤဆါ သုးမုၢ်သံၣ်ဘိအိၣ်က့ၤ အဃိန့ၣ် ပကတဲဒ်လဲၣ်န့ၣ် စ့, အဃိန့ၣ် ပဝဲပကူၣ်စ့ဝဲန့ၣ်နီၤ တမၤဘၣ်ဒိထံဖိကီၢ်ဖိဒီးကမျၢၢ်ဘၣ်. ဒ်တၢ်မ့ၢ်တၢ်တီအသိးဒီး ပတဲဒ်သိးတၢ်မ့ၢ်တၢ်တီအသိးလီၤ. ဘၣ်ဆၣ်တၢ်မ့ၢ်တၢ်တီန့ၣ် ဘၣ်ပှၤတမုာ်ဘၣ်, ဘၣ်ပှၤတမုာ်ဘၣ်. တၢ်မ့ၢ်တၢ်တီန့ၣ် ဘၣ်တဘျီဃီဒီး ပှၤအသးန့ၣ် လီၤကလဲလီၤနီၤ. အဲၣ်ဒိးတဲဒ်န့ၣ်, အဃိန့ၣ် ပဝဲပကူၣ်စ့အံၤန့ၣ် တမၤဘၣ်ဒိဘၣ်ထံးထံဖိကီၢ်ဖိဒီးကမျၢၢ်အဟီၣ်ခိၣ်အကပၤဘၣ်, အတၢ်ထံးတၢ်ဘိဘၣ်, ဒီးထံဖိကီၢ်ဖိကမျၢၢ်တဆိၣ်ပှၤထုပှၤဘၣ်, ဒီးတဆ့ၣ်နီၤဟီၣ်လၢဒၣ်အဟံၣ်ဒီးထုကဖၣ်သးမိၢ်တၢ်ဘၣ်. သုဝဲသုမၤသုကူၣ်စ့တဖၣ်န့ၣ်နၤ, ထံဖိကီၢ်ဖိဒီးကမျၢၢ်ဆိၣ်ဃီၣ်သုဆိၣ်ထံးထးသု, ခီဖျိသုမၤဘၣ်ဒိဝဲထံဖိကီၢ်ဖိဒီးကမျၢၢ်ဟီၣ်ခိၣ်ကပၤအတၢ်ထံးတၢ်ဘိန့ၣ်မး. အဃိန့ၣ်အဲၣ်ဒိးတဲဒၣ် နဲနကူၣ်စ့န့ၣ် နကူၣ်စ့န့ၢ်န့ၣ် အတၢ်ကဲဘျုးကဲဖှိၣ်လၢ နပှၤကလုာ်အဂီၢ်တအိၣ်ဘၣ်. နတၢ်ကဲဘျုးကဲဖှိၣ်ဒီးလၢနကစၢ်အဂီၢ်လီၤ. ဘၣ်တဘၣ်နမါမးတအီၣ်ပိာ်ထွဲနခံဘၣ်, ဘၣ်သ့ၣ်သ့ၣ်နမါဖိသၣ်လၢ လၢညါနမါပာ်ဖျါတဂၤန့ၣ် ကအီၣ်ပိာ်ထွဲနခံ, မ့မ့ၢ်နမါလၢဘီတံၢ်ဂၤဒ်တအီၣ်ပိာ်ထွဲနခံဘၣ်. အဃိန့ၣ် ဘၣ်တဘၣ်လၢနမါဖိသၣ်လၢ မ့ၢ်အိၣ်ဖဲလဲၣ်သ့ၣ်ညါဘၣ်, အိၣ်လၢကီၢ်ချၢ အိၣ်လၢကီၢ်ပူၤသ့ၣ်ညါဘၣ်, ကအီၣ်ပိာ်ထွဲနခံ. အဃိန့ၣ် စ့န့ၣ် ပကူၣ်န့ၣ် ပဝဲပကူၣ်စ့န့ၣ် တမၤဘၣ်ဒိဘၣ်ထံးထံဖိကီၢ်ဖိဒီးကမျၢၢ်အဟီၣ်ခိၣ်ကပၤ အတၢ်ထံးတၢ်ဘိဘၣ်နီၤ. အဃိန့ၣ် အဲၣ်ဒိးတဲနၤဒ်န့ၣ်လီၤ. ဖဲညၣ်ပျၢ်ခံန့ၣ် အိၣ်ဒၣ်လဲၤထီၣ်န့ၢ်ပယီၤဟးထီၣ်လီၤဒီး သုတဲလဲၤဒုးန့ၢ်ဝဲဒၣ်, သုတတဲလၢမၤမံၤလဲၣ်နီတစဲးဘၣ်, တၢ်ဂ့ၢ်န့ၣ် သုဆိကမိၣ်ကကဝဲသမီ, မၤတၢ်မံၤအဃိနဝဲ ညၣ်ပျၢ်ခံန့ၣ် ပတတဲလၢ သုးခွဲးအကွံလဲၤခးန့ၣ်ဘၣ်, ညၣ်ပျၢ်ခံန့ၣ်ဘၣ်ဆိၣ်ဂ့ၤအီၤ, သုးခွဲးအကွံဘၣ်ဆိၣ်ဂ့ၤ, တလဲၤကျိချံနီတတိၢ်ဘၣ်. တပျၢ်မံၤလဲၣ် တပျၢ်မံၤလဲၣ်ဒီးဒုၣ်ဒါဘၣ်, တမၤနၢ်ပၢၢ်သးဒုၣ်ဒါတမၤဘၣ်, အဝဲဘၣ်ဆိၣ်ဂ့ၤဖဲတၢ်ကစီၣ်ပူၤန့ၣ် တၢ်လၢ ပှၤဘါယွၤဆူၣ် ပှၤပာ်ဒိၣ်ယွၤ, ပှၤလဲၤတၢ်လၢယွၤန့ၣ် ပှၤဘၣ်ဆိၣ်ဂ့ၤနီၤ. အဃိန့ၣ် ခီဖျိလၢသုမၤနၢ်ပၢၢ်သးဒီးဒုၣ်ဒါအဖီခိၣ်ဒီး ဖဲဒၣ်တၢ်ဘၢၣ်စၢၤန့ၣ် ပတဲလၢသုးခွဲးအကွံဘၣ်ဆိၣ်ဂ့ၤဝဲဖဲန့ၣ်, ပတတဲလၢမၤမံၤလဲၣ်လဲၤထးခးဘၣ်, သုဝဲသုမၤမံၤလဲၣ်လၢမဲာ်သ့ၣ်မုၢ်ခံအမဲာ်သ့ၣ်မုၢ်ထးအံသၣ်ဃံန့ၣ် သုတၢ်လၢာ်ဘူၣ်လၢာ်စၢၤလၢာ်လၢဂဲၤဘီ, သုကွဲးလီၤဂဲၤဘီ, ဟးသုဟးဃုကွဲးလၢတကု, မ်တၢ်ကပိာ်တၢ်ကပၤန့ၣ် အဃိန့ၣ် သုဝဲသုပျၢ်မံၤလဲၣ်န့ၣ် သုဘၣ်န့ၢ်ဘၣ်တၢ်ဆိၣ်ဂ့ၤန့ၣ် သုတၢ်လၢာ်ဘူၣ်လၢာ်စၢၤလၢာ်ဒံး. ယဲ သုးခွဲးအကွံလဲၤမၤန့ၢ်ဝဲဒၣ်ညၣ်ပျၢ်ဝဲန့ၣ်နီၤ ယတတဲလၢ လဲၤဒုးန့ၢ်န့ၣ်ဘၣ်, ဘၣ်ဆိၣ်ဂ့ၤ, ပှၤဘၣ်ဆိၣ်ဂ့ၤ အဃိန့ၣ် ပကတဲဒ်လဲၣ်န့ၣ်မ့ၢ် ပှၤဘၣ်ဆိၣ်ဂ့ၤလီၤ. အဃိန့ၣ် သုးခွဲးအကွံဘၣ်ဆိၣ်ဂ့ၤ, ပတတဲလၢလဲၤပျၢ်မံၤလဲၣ် လဲၤပျၢ်သယိဆီဧါ ပတတဲဘၣ်, လဲၤဒုးန့ၢ်န့ၣ် ပတတဲဘၣ်, ပှၤဘၣ်ဆိၣ်ဂ့ၤ, ပှၤဘၣ်ဆိၣ်ဂ့ၤ, ကကနၣ်ကဒီးဆူညါကဒီး ဒ်ဒီး ပဝဲပသုးက့လွံၢ်ဒီး ပခးပယီၤခးမးသုးကိးတဂၤလၢ သုတဲတဂၤလၢမၤတၢ်နၢ်ပၢၢ်ဒံး, မၤမံၤလဲၣ်ဒံး, ဒ်တၢ်တဖုလၢပမၤမံၤလဲၣ်န့ၣ်ဒီး ဆိကမိၣ်တလိၣ်ဂၤယဲန့ၣ်ကီးဘၣ်သုမး, အဃိန့ၣ်တၢ်သ့ၣ်တဖၣ်န့ၣ် သုမ့ၢ်မၤအါဒီး သုခးပယီၤ သုဒုးတၢ်, နကဲဒုၣ်ဒါခီန့ၣ် အိၣ်လၢသုသိၣ်သုထၢကျါန့ၣ်, သုဒုးတခီ သုထံၣ်ဒီးဒုၣ်ဒါတခီခီ, သုဒုးတခီခီ သုဆှၢလၢဒုၣ်ဒါတၢ်အီၣ်တခီခီ, အဝဲန့ၣ်ပတတဲလၢပှၤဒုးတၢ်ဘၣ်. ပှၤတဲလၢပှၤပျၢ်မံၤလဲၣ်ဒီးကမျၢၢ်အဝဲန့ၣ်, နတဲလၢနဒုးတၢ်န့ၣ်မ့ၢ်နဟီၣ်ခိၣ်ပှ့ၤလဲၣ်မးလဲၣ်. အဝဲန့ၣ်ပတဲလၢပှၤပျၢ်မံၤလဲၣ်ဒီးဒုၣ်ဒါ, ဒုးဒုၣ်ဒါ, ဆှၢဒုၣ်ဒါ, ဆှၢန့ၢ်ဒုၣ်ဒါတၢ်အီၣ်, ဟံးန့ၢ်ဒုၣ်ဒါ ပအတၢ်ဘံၣ်တၢ်ဘၢ, အဝဲန့ၣ်ပတတဲလၢပှၤဒုးတၢ်ဘၣ်. ပဒုၣ်ပဒါန့ၣ် ပဒုၣ်ပဒါလီၤ. ပဒုၣ်ပဒါန့ၣ် ပဒုၣ်ပဒါလီၤ. ပဒုၣ်ပဒါတမ့ၢ်ပသကိးဘၣ်. တမ့ၢ်ပှၤၡၤမရံဖိဘၣ်. လၢလဲၤဆှၢအီၣ်ဆံန့ၣ် ပှၤၡၤမရံဖိန့ၣ် အဒုၣ်အဒါဒီးပာ်ကဲဝဲလၢသကိး, ဘၣ်ဆၣ်နဒုၣ်နဒါတလီၤဂာ်ဒ်သိးပှၤၡၤမရံဖိဘၣ်. နမၤဘျုးဖဲလဲၣ်မၤဘျုး, နမၤဖဲလဲၣ်မၤန့ၣ် တသ့ၣ်ညါတၢ်ဘျုးတၢ်ဖှိၣ်ဒီးနၤဘၣ်. နဒုၣ်နဒါလၢပယီၤဝဲန့ၣ်နီၤ တမ့ၢ်ပှၤၡၤမရံဖိလၢ အဒုၣ်အဒါမၤစၢၤအီၤဒီးသ့ၣ်ညါက့ၤဝဲတၢ်ဘျုးတၢ်ဖှိၣ် တအိၣ်ဘၣ်. ဒုၣ်ဒါန့ၣ်, ဒုၣ်ဒါန့ၣ် နမၤဘျုးမၤဖှိၣ်န့ၣ် တသ့ၣ်ညါတၢ်ဘျုးတၢ်ဖှိၣ်ဘၣ်. အဃိန့ၣ် နတဲလၢသုးက့လွံၢ်ဒၢးဒၣ်ခးဒၣ် ထံခံဂ့ၤ ထံထးဂ့ၤ အံသၣ်ဃ့ၢ်မ့ၢ်ဂ့ၤန့ၣ် တၢ်လီၢ်လၢအထီၣ်ဝဲသ့ၣ်တဖၣ်န့ၣ်နီၤ, အခဲန့ၣ်အံသၣ်ဃ့ၢ်ကစၢၢ်န့ၣ် ယနၢ်ဟူလၢဒုၣ်ဒါဟဲက့ၤအိၣ်ဝံၤလံ, တဂ့ၤတပာ်ဖျါဒၣ်အသးဘၣ်, တလီၣ်ဖျါဒၣ်အသးဘၣ်. အဝဲသ့ၣ်လဲၤထီၣ်အိၣ်န့ၢ်ဝဲဒၣ်ချံ ဟ့ၣ်ဒုးကယၢၤဒီးလၢ PDF, ဟ့ၣ်ဒုးကုဒုးကၤဒီးဝဲလၢ ထီၣ်ဒီးဝဲလၢ PDF အဘဲတစဲးဒီး ဟဲက့ၤလီၤစိာ်လီၤဝဲဒၣ်. အံသၣ်ဃ့ၢ်န့ၣ် ဒုၣ်ဒါအိၣ် ယနၢ်ဟူ. အဃိန့ၣ် ယတဲလၢတဘျီဘျီလံဘၣ်ဆၣ်ဒီး တၢ်စံးဆၢယၤတအိၣ်နီတီဘၣ်. မ့ၢ်တဲလၢတအိၣ်ဘၣ်ဒီးတအိၣ်ဘၣ်, တဲလၢအအိၣ်ဒီးအိၣ်န့ၣ် ရှဲကတၢၢ်လီၤဝဲန့ၣ်. အဃိန့ၣ် နတဲလၢနဒၢးဒၣ် နဒၢးဒၣ်ဒီး နမၤတံၤမၤသကိးဒုၣ်ဒါတခီခီ, နဒၢးဒၣ်တခီခီ, နထံၣ်ဒီးဒုၣ်ဒါတခီခီ, နဆှၢဒီးဒုၣ်ဒါတၢ်အီၣ်တခီခီ, နဟံးန့ၢ်ဒီးဒုၣ်ဒါတၢ်အီၣ် တၢ်ဘံၣ်တၢ်ဘၢတခီ, ပတတဲလၢပှၤဒၢးဒၣ်ဘၣ်. ပတတဲလၢပှၤဒၢးဒၣ်ဘၣ်. အဃိန့ၣ် ယဲလး ကဲကနၣ်ကဒီးဆူညါကဒီး ပူၤတ့ၢ်အါလၢၤဘၣ်. လၢပှၤလၢနသုအိၣ်ပူၤတဒူၣ်န့ၣ် အဂီၢ်မ့ၢ်န့ၣ် ကဆူၣ်ထီၣ်လီၤမး. အဃိန့ၣ် သုတဘၣ်ဆိကမိၣ်ဆံးပဝဲကညီတၢ်ပၢၢ်ဆၢနီတစဲးတဂ့ၤမး. အဃိန့ၣ် ပအိၣ်မူဒ်သိးတၢ်ဘျုးအကျဲလီၤမး. ပတဆိကမိၣ်ဆဲးဒၣ်တၢ်ဘၣ်. ပ KNU သုးဒီး အိၣ်သူၣ်လီၤသးလၢညါလ့ၤလ့ၤလီၤ. လၢညါပှၤကိးလၢကီၢ်သူလ့ၤလီၤ. ကီၢ်သူလ့ၤလီၤ လၢခံမးဒီးဘၣ်တၢ်ကိးလၢတၢ်ပၢၢ်ဆၢဧါ, မ့ၢ် KNU အသုးဧါ, လၢညါကီၢ်သူလ့ၤလီၤ. တၢ်ဆၢကတီၢ်ခဲန့ၣ် ပှၤကိးဝဲဒၣ်လၢကီၢ်သူလ့ၤလီၤ. ပှၤလၢညါတစိၤ တုၤလၢအထးခိၣ်ကမၣ်ဝဲန့ၣ် အကီၢ်သူလ့ၤတဒူၣ် အကီၢ်သူလ့ၤ အဖုတလးဧၢဝဲဒၣ်, ကိးဘၣ် KNU အသုးလၢကီၢ်သူလ့ၤဝဲဒၣ်. အဃိန့ၣ်ဒီး ဒ်တၢ်တဖုလၢပမၤမံၤလဲၣ်န့ၣ်ဒီး ဆိကမိၣ်တလိၣ်ဂၤယဲန့ၣ်ကီးဘၣ်မး. အဃိန့ၣ် သုတဘၣ်ဆိကမိၣ်ဆံးပဝဲကညီတၢ်ပၢၢ်ဆၢနီတစဲးတဂ့ၤမး. အဃိန့ၣ် ပအိၣ်မူဒ်သိးတၢ်ဘျုးအကျဲလီၤမး. ဘၣ်မနုၤလဲၣ် ပတဲဒီးတဲလီၤတၢ်လၢ live ပူၤသ့ၣ် လၢမနုၤသ့ၣ်လၢတၢ်စံးတၢ်ကတိၤအဂၤဘၣ်မး ယအဲၣ်ဒိးတဲသုဝဲဒ်န့ၣ် အဃိန့ၣ်ဒီး ပကတဲလဲၣ် ပတဆိကမိၣ်ဆဲးဘၣ်. ကညီတၢ်ပၢၢ်ဆၢန့ၣ် ဆၢထၢၣ်တ့ၢ်လၢညါလံ ဒၢးတ့ၢ်လၢညါလံ. ဘၣ်ဆၣ်သနာ်က့န့ၣ်ဒီး ပကတဲယဲလဲၣ်န့ၣ် အဝဲသ့ၣ်အတၢ်ဖံးတၢ်မၤဒီး အတၢ်လဲၤကျဲန့ၣ်တလိၤလၢ်လၢ်ဒ်သိးဒီး ကညီတၢ်ပၢၢ်ဆၢ ပကတဲလဲၣ် ကီၢ်သူလ့ၤတဖုဘၣ်နီၤ, တလဲၤဒ်သိးဒီး ပကတဲလဲၣ် KNU အတၢ်သိၣ်တၢ်သီ အတၢ်ဘျၢသဲစး အတၢ်ဘျၢခိၣ်သ့ၣ်ဘၣ်. လဲၤဒ်သိးဒီးနၤလဲၤဒၣ်ယဲ ယၤလဲၤဒၣ်ဝဲ နၤအိၣ်ဒၣ်ဝဲ နၤမၤဒီးယဲ ယၤန့ၣ်လီၤ. တမ့ၢ်လဲၤပျံၤတဘိဃီဘၣ်. နတဲလၢ နတအဲၣ်ဒိးပာ်ဖျါလၢ social media ပူၤဘၣ်. နသုပာ်ဖျါဒီးကသ့ဒ်လဲၣ်. သုတၢ်န့ၣ် သုပာ်ဖျါဒီးအလီၢ်တအိၣ်နီတတီၤ. နမ့ၢ်နၢ်ဟူလၢကၠီၤအဲၣ်နၤတဂၤတဲန့ၣ် တဘၣ်လီၢ်ဘၣ်စးန့ၣ် ကၠီၤအဲၣ်နၤတဂၤန့ၣ် တဲဒၣ်လၢ်ဟၢလၢ်ချၢ အိးထီၣ်ထူခိၣ်အိးထီၣ်လၢ်လၢ်, သုဟးပာ်ဖျါတၢ်တဘၣ်ဒီး သုဟးပာ်ဖျါတဘၣ်ဘၣ်ဒီး သုမုၢ်လၢကၠီၤအဲၣ်နၤ ကၠီၤအဲၣ်နၤတဂၤဒီး အခိၣ်နူာ်ခိၣ်တရံးနမၤဒၣ် ဟးပာ်ဖျါနါစိၤလီၤဒၣ်. အဃိန့ၣ်ဒီးပကနၣ်တဆူညါဒီး တဂၤပှၤအဂၤတဖၣ်န့ၣ် မ့ၢ်ပတဲ မ်ပမ့ၢ်တတဲပတၢ်ကမၣ် တၢ်လၢတၢ်ပၢၢ်ဆၢန့ၣ်အိၣ်ဒီး အတၢ်လဲၤကျဲလီၤမး. တၢ်ကလုၢ်မ့ၢ်တန့ၢ်လၢနမၤတဒ့ဘၣ်ဒီး နကလဲၤမၤဒၣ်ခီပညီတအိၣ်ဘၣ်. အဝဲတတ့ဒီး ဒီးမ့မ့ၢ်တၢ်ကလုၢ်လၢမၤတသ့န့ၣ် သုမၤအၢမၤသီ သုထၢဆူၣ်ထၢကၠီၤသုး မ်သုဃ့ကျိၣ်ဃ့စ့ သုထၢသုးတန့ၢ်ဘၣ် သုဃု အဝဲန့ၣ် မ့ၢ်ကီးတၢ်မၤအကျဲဂီၢ်ဝဲန့ၣ် မ့ၢ်ကီးတၢ်မၤအကျဲဂီၢ် သုဃုကျိၣ်ဃုစ့ သုထၢသုးတန့ၢ်ဘၣ် သုဃ့အီၣ်လိလၢကျိၣ်လၢစ့ကဒီး အဝဲန့ၣ်မ့ၢ်ကီးကညီသုးမုၢ်ဒိၣ်အတၢ်ဖံးတၢ်မၤ မ့ၢ်ကီး KNU အတၢ်သိၣ်တၢ်သီအတၢ်လဲၤကျဲဂၤဝဲန့ၣ် တဒ်ပှၤလၢအကဘၣ်တဲနကဘၣ်တဲတၢ်လီၤမး အဃိန့ၣ် တၢ်လၢတၢ်သ့ၣ်တဖၣ်ညါမ့ၢ်နနၢ်ပၢၢ်အမး ပှၤလၢအတဲအဂၤတဲတၢ်ပၢတၢ် ကၠီၤအဲၣ်နၤတဂၤဃီ တၢ်အခိၣ်နူာ်ခိၣ်တရံးတမၤတဘၣ်အံၤ ဟးတဲနါစိၤတၢ် တၢ်ဒုးကဲထီၣ်လၢ ကီၢ်ဆၢလၢညါပျၢ်တဲဝဲလၢမဲာ်တမံၤကျဲ နကနၣ်ကမး ဘၣ်လၢသးဂၤ ဘၣ်က့ဒီး နလဲၤတဂ့ၤက့ၤလၢပှၤကညီကဒဲကဒဲ တၢ်တမူလၢဟးထီၣ်စုစုလၢ စုတိာ်ခီၣ်တိာ်လၢ ဆါတနံၤန့ၣ် နကအီၣ်ဘၣ်တၢ်ဝံၤန့ၣ်ဘၣ်အဃိန့ၣ်ဒီး လၢနနၢ်ပၢၢ်လီၤဟ့ၣ်တၢ်မံအီၤမးအဃိန့ၣ် ဒီးပှၤလၢအမၤစၢၤဘၣ်တၢ်လၢ ကီၤလၤဖိသ့ၣ်တကျါန့ၣ် သ့ၣ်တဖၣ်ညါလၢတၢ်မံအီၤဖိဃ့နီၤ သုဆိကမိၣ်ကြၢးလၢသုဒွးဘၣ်ကီးလံ မ့ၢ်မုၢ်ဆါတနံၤန့ၣ်မးအဃိန့ၣ် တၢ်မံအီၤဖိဒုးဃ့ပှၤကျိာ်ပှၤဃ့ပှၤစ့ဘၣ်, ဃ့ဘၣ်ဟီ, ပှၤအသးအိၣ်ဟ့ၣ်လီၤ, ပှၤအသးအိၣ်ဆီၣ်ထွဲလီၤ. ယအီဒီးယကီၢ်ပူၤနီတဘီဘၣ်လၢဒၣ် မၤစၢၤကီၤလၤဖိ မၤစၢၤတကွဲးကွံထဲထဲအံၤ မၤစၢၤတပီၢ်ခံပီၢ်သၢပီၢ်, ယတအီဒီးဘၣ်. ပှၤတအီထီၣ်နီတဂၤဘၣ်. ဒ်မုၢ်စကဲမုၢ်န့ၣ် ကဃ့ကျိၣ်ဃ့စ့ ကဃ့လၢပှၤအိၣ်တအိၣ်ဘၣ်. အိၣ်ဒၣ်ပှၤတဂၤတဂၤ ပှၤခံဂၤသၢဂၤ ပှၤလွံၢ်ဂၤယဲၢ်ဂၤ အတၢ်ပာ်ဖှိၣ်ဒၣ်တၢ်ဒီး အတၢ်သူၣ်ဆူၣ်သးဆူၣ်လၢ ကဆီၣ်ထွဲဝဲဒီး ဆှၢဃီၤဝဲလီၤ. အဝဲန့ၣ်ပတြီတသ့ဘၣ်. တမ့ၢ်တၢ်ထုးဆူၣ်ထုးကၠီၤဘၣ်. တမ့ၢ်တၢ်ထုးဆူၣ်ထုးကၠီၤဘၣ်. တၢ်သးအိၣ်အဖီခိၣ်လီၤ. တၢ်သးအိၣ်အဖီခိၣ်လီၤ. ယၤဒီးဒ်မုၢ်စကဲမုၢ်မ့ၢ်ဂ့ၤ ခရံာ်စိ ပတထုးကျိၣ်ထုးစ့ ပတဃ့ဆူၣ်ဃ့ကၠီၤပှၤတၢ်ဘၣ်. ပဝဲန့ၣ်ကပအိၣ်ကီၢ်ချၢလီၤ. ပကီၢ်ချၢန့ၣ် ပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်န့ၣ် ပှၤသ့ၣ်ညါလီၤ. ပသ့ၣ်ညါလီၤပသးဒၣ်ဝဲလီၤ. အဃိန့ၣ်ပတဃ့ဘၣ်. ပှၤတနီၤနီၤမၤတၢ်ယဲၢ်သီ, မၤတၢ်ယဲၢ်သီန့ၣ် လၢဟံၣ်ဖိဃီဖိဘၣ်လီၤဝဲတၢ်ဘူးတၢ်လဲ, ပကယဲလၢတၢ်ဟ့ၣ်တၢ်ယၢၤလၢတၢ်ကဘၣ်ဟ့ၣ်ဝဲနီၤ, မ့မ့ၢ် ဃုသီန့ၣ်နီၤ, အန့ၣ်မ့ၢ်လၢအပှၤကလုာ်အဂီၢ်လီၤ. အဝဲ overtime နီၤ အဝဲန့ၣ် အဆဲးပိၢ်လၢပယီၤဖိကိးလၢအဆဲးပိၢ် အဆဲးပိၢ် ကိးဘၣ် overtime ဝဲန့ၣ်နီၤ, အဝဲန့ၣ်မုၢ်ဃုနံၤဝဲန့ၣ် တနီၤနီၤတဘၣ်လဲၤမၤလၢမုၢ်ဃုနံၤ, အဝဲန့ၣ်လဲၤမၤတၢ်လၢအပှၤကလုာ်အဂီၢ်လီၤ. အဃိန့ၣ် ပှၤလၢကီၢ်ချၢ ကီၢ်ပူၤတနီၤအဲၣ်ဘၣ်အပှၤကလုာ်ဧိၤ, ဘၣ်ဆၣ်န့ၣ်ဂ့ၤ မ့မ့ၢ်လၢပထံလီၢ်ကီၢ်ပူၤန့ၣ် အဲၣ်ဘၣ်ပှၤကလုာ်ဖးဒိၣ်ဒိၣ်ညါ, ဘၣ်ဆၣ်လၢတၢ်ဆီၣ်ထွဲမၤစၢၤလၢကျိၣ်လၢစ့န့ၣ် သုဝဲသ့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်လၢကျိၣ်လၢစ့မ့ၢ်ဂ့ၤ, စ့အတၢ်ဟဲနုာ်ကျဲမ့ၢ်ဂ့ၤန့ၣ် ဘၣ်ကွၢ်ဆၢၣ်မဲာ်, နကဲတနီၤနီၤကလၢအိၣ်ဒီးတၢ်ထံၣ်တၢ်ဘိ လဲၤလဲၤဃဲၤဃဲၤလၢကဆီၣ်ထွဲမၤစၢၤဝဲအိၣ်စ့ၢ်ကီးတနီၤ, လၢပသုးမုၢ်ဒိၣ်အကျါမ့ၢ်ဂ့ၤနီၤ. အဃိန့ၣ် ပတဃ့ပှၤကျိၣ် ပဃ့ပှၤစ့ဘၣ်. နဘၣ်သ့ၣ်ညါ ပတထုးကျိၣ်ထုးစ့ဘၣ်. ယတအီဒီးယကီၢ်ပူၤဘၣ်. ပှၤယထုးစ့ဘၣ် ယတထုးဘၣ်. ပှၤဆှၢစ့လၢယအိၣ်မး ယတတူၢ်လိာ်ဘၣ်. ယတူၢ်လိာ်ဝဲလၢမနုၤလဲၣ်, ယဆှၢစ့လၢယမံၤတဘူးဘၣ်. အဃိန့ၣ် ပှၤလၢအ့ၣ်ဒိးဆီၣ်ထွဲမၤစၢၤဝဲ KTLA သုးခွဲးကွံမ့ၢ်ဂ့ၤ, KTLA ကီၢ်သူလ့ၤသုးမုၢ်ဒိၣ်န့ၣ် ယမ့ၢ်မၤလၢဆူဒ်မုၢ်စကဲမုၢ်လီၤ. အဝဲအသကိးအါ ဟးမၢအီၣ်ပှၤန့ၣ်, ယဲယအိၣ်ယပှၤကညီစှၤ, မၢအီၣ်ပှၤကညီတအိၣ်ဘၣ်. အဃိန့ၣ် ပတထုးကျိၣ်ထုးစ့ဘၣ်, ပတဃ့ဆူၣ်ဃ့ကၠီၤပှၤစ့ဘၣ်, အိၣ်ဒီးပှၤတဂၤခံအတၢ်ပာ်ဖှိၣ်ဒီး လၢ Facebook ဒီးဝဲဒီးဆှၢဝဲလီၤ. တၢ်သးအိၣ်အဖီခိၣ်လီၤနီၤ, အံၤဒိးတဲဘၣ်ယဲလးဒ်န့ၣ်, ဒီးနတဲလၢကီၤလၤဖိတခးဒီးဘၣ်, တထီၣ်န့ၢ်ပယီၤဖီဝါ တထီၣ် တဒၢးဒီးဘၣ်. ကီၢ်သူလ့ၤအသုးမုၢ်ဒိၣ်ဒၢးတၢ်လၢညါညါလံ. ကီၢ်သူလ့ၤအသုးမုၢ်ဒိၣ်န့ၣ် ဒၢးတၢ်လၢညါညါလံ. အဃိန့ၣ် တၢ်စုကဝဲၤလၢ ယတဲရှဲရှဲဖိလီၤ, တၢ်စုကဝဲၤလၢ ထံဖိကီၢ်ဖိဒီးကမျၢၢ် ဆီၣ်ထွဲမၤစၢၤဝဲဒၣ်န့ၣ် တမ့ၢ်လၢအဆီၣ်ထွဲမၤစၢၤလၢဒၣ် ပကဘၣ်ခးက့ၤပပှၤကလုာ်ဘၣ်, ပဘၣ်ခးပဒုၣ်ပဒါလီၤ. အဃိန့ၣ် သုးခွဲးကွံမ့ၢ်ခးဒုၣ်ဒါန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒုၣ်ဒါခံဖုန့ၣ် သုဆိကမိၣ်ဘၣ်လီၤ. လီၢ်ခံအိၣ်ဒုၣ်ဒါ မဲာ်ညါအိၣ်ဒုၣ်ဒါန့ၣ် တမ့ၢ်တၢ်အညီဘၣ်. သုတဘၣ်ထံၣ်လၢ KTLA ဒၢးတၢ်ဘၣ်, သုးခွဲးကွံခးတၢ်ဘၣ်, တဒၢးတၢ်ဘၣ်. ဟ့ၣ်လီၤကွၢ်ကတၢ်ခွဲးတၢ်ယာ်, ဟ့ၣ်လီၤကွၢ်ကတၢ်ခွဲးတၢ်ယာ် လၢလဲၤညီက့ၤညီ, အဝဲ နၢ်ဟူသုးခွဲးကွံဟးတချုး လူၤပဲာ်ဝဲကျဲ လူၤဘျီဝဲဒၣ် လူၤဒိးဝဲဒီးမံၤပိၢ် တၢ်န့ၣ်နဒၢးတၢ်ကဘူၣ်ယဲလဲၣ်, နဘၣ်ကွၢ်ဆၢၣ်မဲာ်ဒုၣ်ဒါခံဖုခံဖု နဘၣ်ကွၢ်ဆၢၣ်မဲာ်ဒုၣ်ဒါခံဖုခံဖုအံၤ, နဒၢးတၢ်ကဘူၣ်ယဲလဲၣ်. မ့ၢ်တၢ်တခါဒီးယတရဲၣ်ဆူနတရဲၣ်, အဃိန့ၣ် သုးခွဲးအကွံမ့ၢ်တဒၢးန့ၣ်ကတလိၣ်ဘၣ်. တၢ်ဒၢးန့ၣ်တဝံၤဖဲဒၣ်သုးက့လွံၢ်ဒၢးဒၣ်ဝဲအံၤဘၣ်. နကဘၣ်ဒၢးဒီးဆူညါအိၣ်ဒံးတပူၤဒံး. တၢ်ဒၢးန့ၣ်တဝံၤဖဲဒၣ် ယဲၢ်လါကဒၢးဒၣ်အကၠိဝဲဘၣ်. ယဲၢ်လါဒၢးဒၣ်ဖးယံာ်လံ. ဒၢးဒၣ်သုးက့လီၤဃံၤလၢဒုၣ်ဒါကျါ, က့လီၤဆူဒုၣ်ဒါကျါချၢဘျီခံဘျီယဲၢ်လါ, အဝဲဒၢးဒၣ်ဝဲန့ၣ် တၢ်ဒၢးန့ၣ် တဝံၤဖဲဒၣ်ယဲၢ်လါအကၠိအံၤဘၣ်. တၢ်ဒၢးန့ၣ် ပကဘၣ်ဒၢးဒံးဆူမဲာ်ညါတပူၤဒံး. နဆိကမိၣ်လၢကီၢ်သဘျ့ကန့ၢ်ဖဲယဲၢ်လါကဒၢးဒၣ်ဝဲလၢ်. ယဲၢ်လါနဒၢးဒၣ်မး နဆိကမိၣ်လၢကီၢ်သဘျ့ကန့ၢ်ခဲခဲယၤ. သုးခွဲးကွံမ့ၢ်တဒၢးန့ၣ်ကတလိၣ်ဘၣ်. တၢ်ဒၢးတဝံၤဖဲဒၣ်ယဲၢ်လါဒၢးဒၣ်အခါအံၤဘၣ်. ယဲၢ်လါတနၢ်ဟူဒၢးတနီၤတီၤမး, အိၣ်ဒၣ်လၢကမါပျီဒီး ဟးဃုတရိၤဒီး KTLA ဖဲကမါပျီန့ၣ်, ဟးဃုကဝ့ၤအီၤ KTLA ဟးဃုကဝ့ၤအီၤ တဒ့တၢဖဲန့ၣ် ယတဲထံၣ်ဒၢးဒၣ်မး, ဒၢးကဒါအပှၤကလုာ်လီၤမး. တၢ်န့ၣ်ပတဲလၢပဒၢးဒၣ်ဝဲန့ၣ်, ပဒၢးပဒုၣ်ပဒါဒၣ်ဝဲန့ၣ်. တမ့ၢ်ပတတဲလၢပှၤဒၢးအဒုၣ်အဒါဘၣ်ဒၣ်ဝဲန့ၣ်, ပတဲလၢပှၤအသဲစးဖီကဒီးအပှၤကလုာ်အီၤ. အဃိန့ၣ် ပှၤလၢအက့ၤလီၤယဒုၣ်ဒါကျါန့ၣ် က့ၤလီၤလီၤ. တၢ်ဒၢးန့ၣ်တဝံၤဖဲဒၣ်ယဲၢ်လါအကၠိဘၣ်. တၢ်ဒၢးန့ၣ်ဆူမဲာ်ညါန့ၣ် အိၣ်ဒံးတပူၤဒံး. သုးခွဲးကွံ KTLA မ့ၢ်တဒၢးန့ၣ် ကဲတၢ်န့ၣ်တလိၣ်ဘၣ်. တၢ်ဒၢးန့ၣ်တဝံၤဖဲအဆၢကတီၢ်ဘၣ်နီၤ. ဒီးပကတဲယဲၢ်လါအဂ့ၢ်ဝံၤလံ. ဒီးယကလဲၤကဒီးဆူညါအသီတခါကဒီးနီၤ, အသီတခါအံၤန့ၣ် ဟဲတုၤဝဲယၤတဘျီသီလံ, ယကွၢ်ကဒါက့ၤမးဒီးယထံၣ်လီၤ. ဘၣ်ဃးလၢညၣ်ပျၢ်န့ၣ်နီၤ, ညၣ်ပျၢ်န့ၣ် ခီဖျိလၢသူလၢသ့ၣ်သူၣ်လီသးကွံက့ၤဝဲန့ၣ်မး, တလါန့ၣ်ကဘၣ်နီဖျိးဒီးဝဲဒၣ် KTLA ဒီး မ့ၢ်တနီဖျိးဘၣ်န့ၣ် ကျိၣ်စ့လၢဒၣ် ဆါလၢကဝဲဒၣ်ဖဲဒၣ်န့ၣ် ကဘၣ်ဟ့ၣ်ကဒါက့ၤဝဲအဃိန့ၣ် ကဘၣ်နီဖျိးဝဲဒၣ်. အဃိန့ၣ် ဖဲဒၣ်ညၣ်ပျၢ်ကစၢၢ်ခးလၢ် ညၣ်ပျၢ်ခးလၢ်ဝဲန့ၣ် အိၣ်ဒီးမ့ၢ်ခံခါ, မ့ၢ်အိၣ်ဒီးမ့ၢ်နီၤ, ပကတဲလဲၣ်ညၣ်ပျၢ်, ပကတဲလဲၣ်ညၣ်ပျၢ်တၢ်လီၢ်နီၤ, အိၣ်ဝဲဒၣ်မ့ၢ်ခံခါ လၢအမ့ၢ်ဝဲဒၣ် တံဖါသဲး, တံဖါသဲးန့ၣ် ဘၣ်ဒီး ယသ့ၣ်ညါမ့ၢ်တံဖါသဲးန့ၣ် ပှၤဝ့ၢ်တၢ်အဲၣ်ဖိဧါ, တံဖါသဲးဝဲန့ၣ်မး ဒီးဝဲကခါန့ၣ်ကဲဝဲဒၣ်လၢ နီၢ်ကယူၢ်ဖီအမိၢ်အပၢ်, ဘၣ်ဆၣ်အဝဲသ့ၣ်ဃ့မၤက့ၤဝဲဒၣ်မ့ၢ်ဝဲန့ၣ်, ဃ့မၤက့ၤဝဲဒၣ်. အဃိန့ၣ် ယအဲၣ်ဒိးတဲလၢ ယအဲၣ်ဒိးတဲတံဖါသဲးဒီးနီၢ်ကယူၢ်ဖီန့ၣ်နီၤ, တၢ်လီၢ်ဝဲန့ၣ်နီၤ သုးက့လွံၢ်ဆါလၢာ်ဝဲဒီးတရီလၢာ်လံ. အဃိန့ၣ် အဝဲသ့ၣ်လဲၤဃ့မၤန့ၣ် တဲဝဲမၤဒံးတဂ့ၤမး, တၢ်အိၣ်သး တဂ့ၤထီၣ်ဒံးဘၣ်, တၢ်အိၣ်သး တဂၢၢ်တကျၢၤဒံးဘၣ်, တၢ်အိၣ်သး ပကတဲလၢတဂ့ၤထီၣ်ဒံးဘၣ်တဲနၤ, မ့မ့ၢ်ထံဖိကီၢ်ဖိဒီးကမျၢၢ်မၤန့ၣ် KTLA တမၤတံာ်တာ်ဘၣ်. တၢ်အိၣ်သးဂ့ၤဂ့ၤတဂ့ၤဂ့ၤန့ၣ်, မ့မ့ၢ်ထံဖိကီၢ်ဖိကမျၢၢ်မၤ, တၢ်လီၢ်ဝဲန့ၣ် ကလဲၤကမၤဘၣ်ဒိဝဲဒၣ် ပှၤတၢ်ထံးတၢ်ဘိ, ကမၤဘၣ်ဒိပှၤဟီၣ်ခိၣ်ပဲာ်ထံဖိကီၢ်ဖိဒီးကမျၢၢ်ဟီၣ်ခိၣ်ပဲာ်တၢ်ထံးတၢ်ဘိတအိၣ်ဘၣ်. တၢ်လီၢ်ဝဲန့ၣ်မး အိၣ်ဒၣ်ကစၢၢ်ကျါကလိကျါလီၤ. အဃိန့ၣ်ဖဲန့ၣ်အိၣ်ဒီးမ့ၢ်ခံမး, မ့ၢ်ခံခါ, ဘၣ်ဆၣ်ဒီးမ့ၢ်ကစၢ်ဃ့မၤက့ၤဝဲဒၣ်. အဃိန့ၣ် ယအဲၣ်ဒိးတဲဘၣ်တံဖါသဲးနီၢ်ကယူၢ်ဖီမး, တၢ်လီၢ်ဝဲန့ၣ်နီၤ, သုးက့လွံၢ်ဆါလီၤအီၣ်က့ၤဝဲဒၣ်လၢာ်လံ. အဃိန့ၣ် အဝဲသ့ၣ်ဂုာ်ကျဲးစၢးမၤဖျိးဝဲဒၣ် KTLA ဖဲဒၣ် ကီၢ်ဆၢဖဲဒၣ်ညၣ်ပျၢ်န့ၣ်လီၤ. ဂုာ်ကျဲးစၢးဝဲဒၣ်တလါန့ၣ် ကဘၣ်နီဖျိးဝဲလီၤဒီး မ့ၢ်တနီဖျိးဘၣ်န့ၣ် ကျိၣ်စ့လၢဒၣ် အဝဲသ့ၣ် အဲၣ်နၤဖိလ့ဟံးပာ်က့ၤဝဲဒၣ်န့ၣ်နီၤ, ကဘၣ်ဟ့ၣ်ကဒါက့ၤဝဲဒၣ်. အန့ၣ်ယတဲသုရှဲရှဲဖိလီၤနီၤ, ယဒိးန့ၢ်ဘၣ်တၢ်ကစီၣ် ညၣ်ပျၢ်န့ၣ်အိၣ်ဒီး mine, ညၣ်ပျၢ်ကယခးလၢ် အခးဒီးလၢ်န့ၣ်အိၣ်ဒီး mine, မ်တံၤဖးသဲးအ mine ဒီးနီၢ်ကယူၢ်ဖီအ mine, ဃ့မၤက့ၤဝဲဘၣ်ဆၣ်န့ၣ် သုးက့လွံၢ်တဟ့ၣ်တၢ်ခွဲးတၢ်ယာ်ဘၣ်. အဃိန့ၣ် အဲၣ်ဒိးတဲဘၣ် တံၤဖးသဲးနီၢ်ကယူၢ်ဖီလၢဒၣ် သုတၢ်လီၢ်တၢ်ကျဲလၢသု mine လၢသုဆီလီၤပာ်လီၤဝဲန့ၣ်နီၤ, သုးက့လွံၢ်ဆါလီၤအီၣ်က့ၤဝဲဒၣ်ထံဂၤကီၢ်ဂၤလၢာ်လံနီၤ. သုမုၢ်လၢ်န့ၣ်ကဲန့ၣ် သုတအီၣ်ဘၣ်လၢၤဘၣ်. အဃိန့ၣ် ပကတဲယဲလဲၣ်န့ၣ် ဃ့မၤဝဲဘၣ်ဆၣ်န့ၣ်ကဲန့ၣ် တၢ်တဟ့ၣ်တၢ်ခွဲးတၢ်ယာ်ဘၣ်. ဘၣ်ဆၣ်န့ၣ်ကဲ မ့မ့ၢ်လၢဒၣ် KTLA ဃီန့ၣ် မ့မ့ၢ်ထံဖိကီၢ်ဖိအတၢ်ဖံးတၢ်မၤန့ၣ် မၤအီၤ, တတြီဝဲဘၣ်, မၤအီၤယၤဟီ. ဘၣ်သ့ၣ်သ့ၣ်လၢကဟ့ၣ်ဂံၢ်ဘါဝဲဒီး ကဟံးန့ၢ်ဝဲတၢ်ဘံၣ်တၢ်ဘၢဒံး, မ့မ့ၢ်ထံဖိကီၢ်ဖိဒီးကမျၢၢ်အတၢ်ဖံးအီၣ်မၤအီၣ်လီၢ်န့ၣ်လီၤ. ဘၣ်ဆၣ်ဒီးအဲၣ်ဒိးတဲဘၣ် တံၤဖးသဲးနီၢ်ကယူၢ်ဖီန့ၣ်နီၤ, ပကတဲလၢ mine ဝဲန့ၣ် ဟီၣ်ခိၣ်တဘ့ၣ်န့ၣ်မ့ၢ်ထဲ mine ဘၣ်နီၤ, ဖဲဒၣ်ညၣ်ပျၢ်တၢ်ပၢဝဲန့ၣ်နီၤ, ပကတဲလၢန့ၣ် အဲၣ်နၤဖိလ့ဆါလီၤအီၣ်ဝဲဒၣ်တြိလၢာ်လံနီၤ. တၢ်လါဝဲအံၤန့ၣ် အဝဲသ့ၣ်ကနၢၤလီၤမၤ, မ့ၢ်တနၢၤလီၤမၤဘၣ်န့ၣ် ပကတဲဒ်လဲၣ်န့ၣ် ကဘၣ်ဟ့ၣ်ကဒါက့ၤဝဲဒၣ်ကျိၣ်စ့လၢ သုဝဲသ့ၣ်ယံၤလီၤပာ်စၢၤဝဲဒၣ်န့ၣ်လီၤ. ကဲတၢ်ဘျုးဒိၣ်မးလီၤနီၤ. တဟါညါအံၤန့ၣ် တၢ်ကစီၣ်လၢ သုးခိၣ်သးမံဖိ ဒုးသ့ၣ်ညါလီၤဝဲဒၣ် ကီၢ်သူလ့ၤအထံဖိကီၢ်ဖိကမျၢၢ်ကီၢ်ချၢကီၢ်ပူၤ အိၣ်ဒၣ်ထဲအံၤလီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤသးလၢ ဒီးတဘျီဒီးနီၤ.